ကဲ ဒီပုၢ်ဒီဝဲၢ်နီၤ, ပဟဲထံၣ်လီၤဒီးကသးလံနီၤ, ပကဟဲတဲဂၤတၢ်တဲကၠိကးလၢ ဖုဖုဖိတဖျၢၣ်နၤတဲဝဲဒၣ် တၢ်တဲကၠိဖိတဖျၢၣ်န့ၣ် တဲဝဲဒၣ်ပှၤဖိၣ်ဃဲယလီၤအိၣ်ဒီးအမိၢ်ခံဂၤနီၤ, ဟးဒိးအီၣ်ဆီကအဲၣ်လီၤနၤ, လၢပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနီၤ. ပှၤတဲကၠိဝဲလၢညါခါနၤ, ပှၤဖိၣ်ဃဲဒီးဖိမိၢ်အိၣ်ခံဂၤတဲဝဲဒၣ်, အပၢ်ပာ်တီၢ်ဒုးနီၢ်ဆံးလီၤနၤ, ပှၤဝဲအိၣ်ဝဲဒၣ်ဒီးအမိၢ်န့ၣ်နီၤ, အမိၢ်ဒီးကွၢ်အီၤန့ၣ်နၤ, အမိၢ်န့ၣ်ကွၢ်အီၤန့ၣ် တဲဝဲဒၣ်, ဘၣ်ဟးလိၣ်အီၣ်လဲအီၣ်နီၤ, ဟးဒဲးဆါတၢ်ဒိးတၢ်လၣ်, ယီၢ်လဲအီၣ်ဘု ယီၢ်လဲအီၣ်ဟုမၤဝဲကဲန့ၣ်လီၤနၤ. ပှၤဝဲကွၢ်ဖိၣ်ဃဲ, ကွၢ်ဖိၣ်ဃဲဝဲအဖိတဂၤန့ၣ် တဲဝဲဒၣ်တအဲၣ်ဒိးအဝၤလၢသီက့ၢ်ဘၣ်နၤ ပှၤပိာ်မုၣ်တဂၤအံၤနၤ, ဆိကမိၣ်ဝဲဒုးဒီးဖိတဂၤလီၤနၤ, ကွၢ်ကယီကယီ, နီၢ်မ့ၢ်ဒိၣ်ထီၣ်ဒီး မ့မ့ၢ်ကဲလၢမၤကျိၤမၤစးအသးဒုးနၤ, အိၣ်ဘၣ်လၢအကဒုကတၢ်ကသ့က့ၤကါသုနၤ, အဝဲဆိကမိၣ်ဝဲကန့ၣ်အီၤ, တအဲၣ်ညီဝၤလၢသီလၢက့ၢ်ဘၣ်, ပှၤလၢအဲၣ်ဃ့ကွံအီၤဒုးအိၣ်တနီၤနီၤ, တၢ်ဖံးဘီၣ်ညါဘီၣ်နီၤ. တဘျီညါန့ၣ် ဝဲကွၢ်ဖိၣ်ဃဲဝဲအဖိန့ၣ်, တုၤလၢအဖိန့ၣ်နၤ တဲဝဲဒၣ်သ့ဒိၣ်ထီၣ်လံ တဘျီညါအံၤန့ၣ် သ့ဒိၣ်ထီၣ်န့ၣ်နၤ တဲဝဲဒၣ်ဘုၣ်ဒီးဆီ, ဒီးထိၣ်ဒီးဆီက့ၤနၤ, ပှၤဘုၣ်န့ၢ်ဝဲဒၣ်ဆီကအဲၣ်တဘ့ၣ်တဲဝဲဒၣ်, ပှၤဘုၣ်န့ၢ်ဝဲဆီကအဲၣ်တဘ့ၣ်န့ၣ် တဲဝဲဒၣ် ဟးဒိးဆီကအဲၣ်ဒုးန့ၣ် အီၣ်ဘၣ်ဂ့ၤမးက့ၤနၤ, ဘျီညါန့ၣ်ဒီးဝဲ မၤလိမၤလဲအီၣ်က့ၤဝဲကန့ၣ် ဟးလဲအီၣ်ဒီးထိၣ်ဒီးလံၣ် လိအီၣ်လဲအီၣ်ဘုဘ့ၣ်ဘုသးနီၤ, မိၢ်ဂ့ၤအံသၣ်နီၤ, ကွၢ်လၢမၤန့ၢ်တမံၤန့ၣ်နီၤ, အဝဲမၤဝဲကန့ၣ်လီၤ ဒ်သိးလၢမ့ၢ်အီၣ်ဘၣ်န့ၣ်ဘၣ်လံနၤ, အမိၢ်ဃီဒုးဒီး ယီၢ်လိအီၣ်ယီၢ်လဲအီၣ်ဝဲပှၤဘုပှၤဟုန့ၣ်နၤ, မၤဝဲအီၣ်ဝဲတုၤလၢနတဲမုၢ်အိၣ်တနံၤနၤ, ဝဲလဲၤလၢပှၢ်တဘ့ၣ်န့ၣ်နၤ တလဲၤဒိးဘၣ်ဆီနီတဘျီဘၣ် ပှၢ်တဘ့ၣ်တဲဝဲဒၣ် တလဲၤဒိးဘၣ်ဆီနီတဘျီဘၣ်နၤ, နၢ်ဟူဝဲဒၣ်ဆီဒုးအိၣ်အိၣ်ဒုးအိၣ်က့ၤနၤတဲဝဲဒၣ်, ပှၤတဘျီညါန့ၣ်နၤ, ဒီးဝဲတဲမိၢ်တဲဝဲကလဲၤဒိးဆီလၢပှၢ်တဘ့ၣ်န့ၣ် တဲဝဲဒၣ်, ဘၣ်ဒီးပှၤတအဲၣ်လဲၤဘၣ်နၤ ဆီဒုးအိၣ်အိၣ်အါတကဲး တၢ်တနံၤန့ၣ်နၤ တဲဝဲဒၣ်ဝဲ ဟူးထီၣ်လွဲၢ်ညီနၤ, ဟူးထီၣ်လွဲၢ်ဝဲဒၣ်န့ၣ် တဲဝဲဒၣ်လွဲၢ်တုၤန့ၣ်ဒိးလီၤဆီလီၤ. ဒိးလီၤဆီန့ၣ် ဒ်သိးဒိးလၢ ပယိၤထံလာ် ပယိၤစီၤပၤလိၣ်ထံလာ်န့ၣ် အဖိမုၣ်အိၣ်တဂၤနၤ တဲဝဲဒၣ်, ပယိၤထံလာ်အဖိမုၣ်န့ၣ် ထံၣ်လီၤဝဲဒၣ်လၢကၠီဖိၣ်ဃဲတဂၤအံၤန့ၣ်နၤ, ဟးဒိးအီၣ်ဆီအံၤဘၣ်ဖှီၣ်ဘၣ်နးနီၤ, ထံၣ်ဝဲဒၣ် မၤမၤလီၤနၤ, အဝဲန့ၣ် ဒ်သိးလၢ သးအိၣ်ဘၣ်ဖိၣ်ဃဲယၤဒီးတၢ်န့ၣ် လၢကျိၤလၢကျါ, ဖိၣ်ဃဲအီၤဒီးတၢ်နာ်က့ဒုးဖိၣ်ဃဲတၢ်လီၤနီၤ, ပှၤကညီလၢတမ့ၢ်လၤအၢလၤဃးကဘၣ်နၤ ဘၣ်တံၢ်ဘၣ်ခွါနၤ တုၤဒုဘၣ်မၢခီၣ်ဒုဘၣ်ပီ ပှၢ်ကံၣ်ဒုလီၤဆဲးတကံၤဖးယနၤ, ပှၤဒ်သိးလၢ ပယိၤစီၤပၤဖိမုၣ်အံၤန့ၣ် တဲဝဲဒၣ်တၢ်ကွၢ်အီၤကဂ့ၤက့မးနၤ သးကညီၤဘၣ်ဖိၣ်ဃဲလၢဟးဒိးအီၣ်ဆီက့နၤနီၤ မၤလိမၤလဲအီၤန့ၣ်, အဝဲဟဲလိၣ်အသးလၢဆီကအဲၣ်တဘ့ၣ်က့နၤဧၢ နတဲ, ပယိၤစီၤပၤဖိမုၣ်န့ၣ် ဟဲလိၣ်အသးလၢဆီကအဲၣ်တဘ့ၣ်က့နၤ ဘျီညါန့ၣ် ဟဲထံၣ်ကီးန့ၣ် တဲဝဲဒၣ်, ဖိၣ်ဃဲန့ၣ်ဒိးလီၤဝဲပျံၤယၤကၢၢ်ယၤဝးဝးဖဲဆီဃၢၤန့ၣ်, ဆီကအဲၣ်တဘ့ၣ်န့ၣ် ဟဲန့ၣ် တဘၣ်ညီလၢပျံၤနီတစဲးဘၣ်. ဟဲနုာ်ထံၣ်ကီးန့ၣ် သံဖုညီဒီးဖိၣ်ဃဲတဘ့ၣ် ဆီတဘ့ၣ်နၤ တဲဝဲဒၣ်, သံဖုထံၣ်ကီးန့ၣ် ဖိၣ်ဃဲကွၢ်ဝဲဒၣ်ဆီဖါကအဲၣ်တဘ့ၣ်ဒုးမၤပ့ၢ်လၢၤဘၣ်နၤတၢ်အံၤ, အဝဲလဲၤလူၤဝဲဒၣ်ဒီးဆီတဘ့ၣ်ဒီးတၢ်အခီၣ်ထူၣ်ဖျဲးညီနၤ တဲဝဲဒၣ်, အခီၣ်ထူၣ်ဖျဲးဒီး အဝဲတဘ့ၣ်လူၤပိာ်ထွဲဘျီညါန့ၣ် အဝဲလူၤတပူၤချုးကျါချုးလၢၤဘၣ်, သ့ၣ်ညါန့ၣ် ဘ့ၣ်န့ၣ် ဂဲၤဂဲၤဒီး အဆီတဘ့ၣ်ဒီးယိၣ်တပျီညီနၤ, ဒ်သိးဒီးလၢနတဲ ဆီမံၤတဘ့ၣ်ခီန့ၣ်ဒီး ကက့ၤလီၤန့ၣ် ကက့ၤလီၤန့ၣ် တဲဝဲဒၣ်တၢ်ထဲးလီၤအဆူၣ်တဘ့ၣ်နၤ, တၢ်ထဲးလီၤအဆူၣ်တဘ့ၣ်န့ၣ် အဝဲ က့ၤဃီၤသူညါတကုာ်န့ၣ် တဲဝဲဒၣ်အိၣ်ဒီးတလၢာ်ပူၤတဆူနၤ, အတၢ်လီၤတဲာ်လၢတလၢာ်ပူၤန့ၣ်, ဖိၣ်ဃဲလဲၤလူၤဝဲတုၤဝဲတလၢာ်ပူၤန့ၣ်နၤ တဲဝဲဒၣ်, တထံၣ်က့ၤဆီမံၤတထံၣ်လၢၤ ဆီဒၢတထံၣ်လၢၤဘၣ် ထံၣ်က့ၤဝဲအဆူၣ်တဘ့ၣ်လီၤ. ထံၣ်က့ၤဝဲအဒံးဆူၣ်တဘ့ၣ်န့ၣ် ပှၤ ဒီပုၢ်ဝဲၢ်ဧၢ တဲဝဲဒၣ်တၢ်နၢမူခံခူၣ်ဒီးထံၣ်န့ၣ် တခီလီၤဘၣ်, အပှၢ်တဘ့ၣ်န့ၣ် နၢမူတပှၢ်တၢၢ်လီၤ. အဝဲကၠီထီၣ်ဝဲဆီဆူၣ်တဘ့ၣ်န့ၣ် ဟဲက့ၤနၤ, အယီၢ်ဒီး ဘီဘီလါလါ ဟ့ဟ့ဝါဝါကယၢ်လီၤနီၤ တဲဝဲဒၣ်, ဒီးအနၢမူဃီဒီး နွံက့ၣ်ထံးက့ၤဂၤဒီးနၤ တဲဝဲဒၣ်တၢ်ဘူၣ်သၣ်န့ၣ်, တဘျီညါန့ၣ် ဟဲက့ၤကၠီဝဲဒၣ်န့ၣ် ဒ်သိးလၢပှၤဒီဟံၣ်ဒီဃီန့ၣ် သူၣ်ကၢ်သးဘဲတထုးလီၤနၤ ဒီးတုၤလၢနတဲအိၣ်ဝဲအနံၤအသီအါန့ၣ် လဲၤနၢမူဘၣ်ဝဲဒၣ်န့ၣ် တဲဝဲဒၣ်တုၤဝဲဒၣ်လၢပှၤစီၤပၤ, ပှၤစီၤပၤအိၣ်တဂၤနၤ တဲဝဲဒၣ်, တၢ်နၢမူဘၣ်န့ၣ် ဝဲမၢဝဲဒၣ်အပျဲၢ်နီၤ သံၣ်ဖိသုးဖိပှၤမူဒါဖိဟးဃုဒီးနၤ တဲဝဲဒၣ် တၢ်နၢမူတခါအံၤဒုး ယအိၣ်တသ့ဘၣ်နၤ ပှၤနၢမူဘၣ်ယၤအံၤလီၤကစဲၤတဘၢဘၢညါ, သူၣ်ကၢ်သးဘဲ ယအီၣ်မ့ၤတဝံၣ် ယအီထံတဝံၣ်လၢၤဘၣ်, ဃုန့ၢ်ယၤဒ်အဘၣ်တကး, အဝဲအပျဲၢ်ဖးညါန့ၣ် အသ့ၣ်ညါဘၣ် ကျဲတုၤလဲၣ်ကျဲတုၤလဲၣ် ဟးယိၤထီၣ်နၤဒ့ခံကဲသိးဒီးဆွံၣ်ကျိးန့ၣ်, ဟးနၢဒၣ်န့ၣ် မ့ၢ်မ့ၢ်ဒီးဆွံၣ်ဟးနၢ တၢ်ဖိတၢ်လံၤန့ၣ် တဲဝဲဒၣ်, ဃုဝဲဒၣ်ဆီဆူၣ်တဘ့ၣ်နၢမူ, ဃုဃုဝဲဒၣ်န့ၣ်နၤ တဲဝဲဒၣ်လဲၤတုၤဝဲလၢ ပှၤထံလၢပှၤကီၢ် သ့ၣ်ညါဘၣ်ဃုတဘၣ်ဘၣ်နၤ, ဒီးတၢ်ဖိၣ်ဃဲန့ၣ် တၢ်ပှၤအိၣ်ဝဲလၢထံဖိခံန့ၣ်ဒီး, တၢ်တဘူးပှၤဒၢးပှၤလီၢ်န့ၣ် တၢ်ပှၤဃုဝဲကဘၣ်နၤ, တဘျီညါန့ၣ် နၤဒ်သိးလၢခိၣ်ဟဲက့ၤဝံၣ်က့ၤကဒါလၢ ဟံၣ်လံနၤ ကစီၤပၤပျဲၢ်န့ၣ်, ဟဲက့ၤကျဲတၢ်ပှၢ်ဒိၣ်ပူၤန့ၣ် ဟဲက့ၤတိၢ်ဝဲဒၣ်ဒီးဖိၣ်ဃဲဒဲန့ၣ်, ဟဲက့ၤဒံၣ်ဘူးဒီးနၢမူဒံၣ်ဒိၣ်ထီၣ်, ဒံၣ်ဘူးဒံၣ်ဒိၣ်ထီၣ်ဒီးတိၢ်ဒီးဖိၣ်ဃဲဒဲတဘျီညါန့ၣ် အိၣ်နၤတၢ်အအံၤန့ၣ်နၤ, အဝဲတဲအါ ဖိၣ်ဃဲတၢ်နၢမူတခါအံၤလိၤဖံနဒၢးအံၤနၤ တဲဝဲဒၣ်, တၢ်ဒုးလဲၣ်နၢမူ, တၢ်ဖိၣ်ဃဲဃီတၢ်တသ့ၣ်ညါလီၤအသးတၢ်ပှၤလိၤလိၤ, တဲဝဲအါ တၢ်နၢမူတခါအံၤန့ၣ် ယဆီဆူၣ်တဘ့ၣ်အံၤမး တဲဝဲဒၣ်, တၢ်တဘ့ၣ်အံၤန့ၣ် တဲဝဲဒၣ် ပှၤစီၤပၤန့ၣ် မၢယဟးဃုတၢ်နၢမူတခါအံၤလီၤ, ဘၣ်မနုၤလဲၣ်နဘၣ်ဟးဃု, အါ သ့ၣ်ညါတဲဒၣ် မၢဃုန့ၢ်အီၤ တဲဒၣ်န့ၣ်, အါ ဘျီညါန့ၣ် နဘၣ်ဟ့ၣ်ပှၤတဲဒၣ် အါ ဟ့ၣ်နၤသ့လဲၣ်တဲ တၢ်အံၤအသိပဆီဒီတဘ့ၣ်ညါ, ယဆီကအဲၣ်ဝဲန့ၣ် တၢ်သံၣ်ဖုဝဲတၢ်န့ၣ် စံၣ်လီၤမး ယဟဲက့ၤကၠီက့ၤအဆူၣ်တဘ့ၣ်လီၤတဲ, ပှၤဘျီညါန့ၣ်နၤ တဟ့ၣ်ဝဲဘၣ်တဲ, ဝဲက့ၤတဲဘၣ်ဝဲပှၤစီၤပၤန့ၣ်နီၤ, က့ၤတဲဘၣ်ဝဲပှၤစီၤပၤန့ၣ် ပှၤစီၤပၤတဲဝဲဒၣ်နၤ ပှၤလဲၤကိးန့ၢ်ယၤဖိၣ်ဃဲထံ, ဒီးအပျဲၢ်ခီန့ၣ် ဟဲကဒီးလီၤ တဲဝဲဒၣ်, ဟဲတဲဝဲဒၣ်န့ၣ် ပှၤဖိၣ်ဃဲကစီၤပၤကိးနၤနၤ နဘၣ်လဲၤ, အါ လဲၤမၤတၢ်ဒီး, အါ သ့ၣ်ညါဘၣ်တဲဒၣ်, နဘၣ်လဲၤမ့ၢ်လဲၤဘၣ်ဒုး, ပကိးနၤမ့ၢ်န့ၢ်ဘၣ် ပက့ၤဒုးပှၤကျီသံပှၤနၤ, ဖိၣ်ဃဲဃီဒီးသးကညီၤဘၣ်ကစီၤပၤပျဲၢ်က့ၤနၤ, ဝဲလဲၤကဒီးတဲဝဲဒၣ် လဲၤဝဲတဘျီညါန့ၣ်ဒီးလဲၤတုၤန့ၣ် နဘၣ်လီၤကစီၤပၤ, ဘၣ်လဲၤကစီၤပၤနကိးယၤ, အါ တဒံးဘၣ်ဂၤဘၣ် တဲဝဲ နလဲၤန့ၢ်တၢ်ဆီဆူၣ်နၢမူတဘ့ၣ်ဆူလဲၣ်, အါ လၢန့ၣ် တံၤစီၤပၤ ယလဲၤဒိးဆီလၢပှၢ်တဘ့ၣ်န့ၣ် တဲဝဲဒၣ်, ပှၤ သံၣ်ဖုပသံးဝဲဆီန့ၣ် ထူၣ်ဖျဲးကရံဆီန့ၣ် တဲဝဲဒၣ်, ယမၤတဘၣ်ဘၣ်အံၤ, အဆူၣ်လီၤထဲးတဘ့ၣ် တဲဝဲဒၣ် ကစၢ်ဂီၤတြီတဲာ်တလၢာ်ပူၤန့ၣ်မး တလၢာ်ဆူန့ၣ်ကွၢ်လီၤအပူၤတဖျါဘၣ်တဲ, ဘျီညါန့ၣ် တဲဝဲဒၣ် ပှၤ မိၣ်သးန့ၢ်လၢအမိၢ်ပှၢ်မး, တဲဒၣ်, အမိၣ်သးန့ၢ်နလဲၤခူၣ်ဒီးတဲဒၣ်, ခူၣ်မ့ၢ်ဖျိဒုးနကန့ၢ်ဧါဒီး လီၤတဲာ်ကစၢၢ်ပူၤန့ၣ်, ဘျီညါန့ၣ်ဒီး တဲဝဲနဘၣ်လဲၤဒိးန့ၢ်ထံၣ်တဲဝဲဒၣ်, ဘျီညါန့ၣ်ဒီး ဖိၣ်ဃဲဃီဒီးတမၤကီမၤခဲက့ၢ်ဘၣ်မး, တၢ်လၢကစီၤပၤကလုၢ်ညါဒီး အဝဲတဘျီညါန့ၣ် တဲဝဲဒၣ်နၤ, ဖိၣ်ဃဲလဲၤဒိးန့ၢ်ဝဲကစီၤပၤဒီးအခ့အပှၤန့ၣ်, အဝဲခူၣ်ထံၣ်ညါပှၤအံၤနၤ ပှၤကညီန့ၣ် သ့ၣ်ညါဘၣ်ကဲသရၣ်လၢခူၣ်တၢ်လီၢ်လံၤဖီဃိနာ်က့သ့ၣ်န့ၣ် လၢသ့ဘၣ်န့ၣ် စီၤပၤကိးန့ၢ်ငါန့ၢ်ပျီ, ပှၤ အခူၣ်ဖျိဝဲတလၢာ်ပူၤဆူန့ၣ် ခူၣ်ဝဲတန့ၢ်ဘၣ်နၤ, ဝၢ်လီၤဝဲဝၢ်လီၤတဘူၣ်နီတဂၤက့ၢ်ဘၣ်. ဝံၤတဘျီညါန့ၣ် နကစီၤပၤန့ၣ် ခူၣ်ဝဲဒၣ်န့ၣ် ပှၤတဲဝဲဒၣ်တၢ် အယံာ်ဒုးကန့ၢ်လၢအလါညါနၤ တဲဝဲဒၣ်ခူၣ်ဝဲဒၣ်တဖျိနီတပူၤဘၣ်နၤ, တၢ်တဆူန့ၣ်, အ့ဟ့ မ့ၢ်တၢ်တခါတၢ်လီၤလးနၤ ပှၤတၢ်ကူၣ်ဘၣ်ကူၣ်သ့အိၣ်ဒုး ဘၣ်ယၤဒုးလၢာ်ထီၣ်လံနၤ, ဃုတဘၣ်လၢၤဘၣ်, အိၣ်တီၢ်က့ၤဖိ ဘၣ်မၢက့ၤဖိၣ်ဃဲနၤဘၣ်ဒီး, ဖိၣ်ဃဲဒုးထံၣ်ဆၢဝဲအခံနၤ နကဘၣ်မၢဖိၣ်ဃဲလီၤနၤဧၢ, ပှၤဝဲဟဲက့ၤတဲဖိၣ်ဃဲနၤ ပှၤ ဖိဒိၣ်ဖိၣ်ဃဲဧါ, ဖိဒိၣ်ဖိၣ်ဃဲဧါ တဲဝဲ ယတန့ၢ်ဘၣ်ဘၣ်နၤ, ယခူၣ်တဖျိဘၣ်, အိၣ်တသ့ဘၣ်အံၤ, တၢ်တခါအံၤဒုးပှၤဒီးအဆူၣ်ဒုးနၢမူတမီၢ်အံၤဒုး အမိၢ်ပှၢ်ဒုးနတလိၣ်တဲလၢၤဝဲလဲၣ်, နၢထီၣ်ဒုး လိၣ်အီၣ်မ့ၤအီထံလၢၤဘၣ်ဝဲ ကဲတုၤလီၤမ့ၤ ကဲခီၣ်လီၤမ့ၤလါလါလါ, လဲၤမၤန့ၢ်ဖါတံၢ်တဲဝဲဒၣ်, လိၣ်ဘၣ်တဲဝဲ, လဲၤလီၤလၢအပူၤန့ၣ် ပကကဲလီၤပျံၤမး တဲဝဲဒၣ် လဲၤလီၤ, နာ်က့န့ၣ် ဒ်လဲၣ်ဒ်လဲၣ်ပကခိးတုၤလၢနဟဲက့ၤ, ပနၤဝဲတဲတံၢ်စီၤပၤဧၢ, ယလဲၤဒီးကလဲၣ်နၤ တၢ်အံၤတၢ်ယမိၢ်ဒီးသးပှၢ်အိၣ်လၢဟံၣ်တဂၤလီၤ, ဒံၣ်ဖိလၢကၢ်ဃၢၤတအိၣ်နီတဂၤက့ၤဘၣ်နၤ, ပှၤနတဲကၠီဖိၣ်ဃဲဃီန့ၣ် တဲဝဲကန့ၣ် နၤကစီၤပၤဃီန့ၣ် တဲအီၤဖိဒိၣ်ဧၢ, သးဆံးတဂ့ၤ နမိၢ်န့ၣ် ယကဒုးအီၣ်တၢ်လၢအဝံၣ် ယကကွၢ်ဆွဲတလိၣ်ဘၣ်တကၠိသးညါယၤ, ယကကွၢ်ဆွဲအီၤ နဟဲက့ၤဂ့ၤ တဟဲက့ၤဂ့ၤ, ယကဲလၢကစီၤပၤဒီတဂၤညါ ယကကွၢ်ဆွဲယဲ, နမ့ၢ်တဟဲက့ၤဘၣ်ဂ့ၤဂ့ၤ ယကကွၢ်ဆွဲဒီယုၢ်ဒီကပျၢၤလီၤအၢ ဖိၣ်ဃဲဒီးနာ်အီၣ်ဝဲက့ၤ နၤဘျီညါန့ၣ်, ဝဲလဲၤဝဲဒၣ်ဘျီညါန့ၣ် ဝဲလဲၤဘျီညါန့ၣ်ဒီး ဝဲတ့ထီၣ်ဝဲအပျံၤအဆှီၣ်ဘျီညါန့ၣ် ကၢလီၤဝဲဒၣ်န့ၣ် တဲဝဲဒၣ်, ထံၣ်လီၤခံဒးဘၣ်တလၢာ်ဆူအံၤ, ထံၣ်လီၤခံဒးဘၣ် တၢ်ထံၣ်လီၤဝဲသ့ဧါ တၢ်အဖျိလီၤလၢ တဲပီၣ်လဲၣ်ပူၤန့ၣ်ဒီး လီၤတဲာ်ဘၣ်သး, တုၤလၢပယီၤစီၤပၤအကီၢ်န့ၣ် တဲဝဲဒၣ်, ဝံၤတဘျီညါန့ၣ်နၤ, ဖိၣ်ဃဲန့ၣ်မၢပှၤကၢလီၤန့ၣ် တဲဝဲဒၣ်, ကၢလီၤတထံၣ်န့ၣ်, တုၤလၢ အဝဲအကတၢၢ်န့ၣ် အဝဲတဲ တုၤလၢကတၢၢ်ဘျီန့ၣ် တဲဝဲဒၣ်န့ၣ်, ဒ်သိးလၢ နကနၣ်လၢကတၢၢ်လံန့ၣ် အဝဲဒၣ်ဒ်သိးလၢ ပျံၤတဘိအံၤန့ၣ် ယမ့ၢ်တထုးဟိ, ယမ့ၢ်တဟိဘၣ်န့ၣ် အဝဲထုးထီၣ်တဂ့ၤအီၤ, ပျံၤတဘိမ့ၢ်ဟိမးထုးထီၣ် အယံာ်အမီၢ်အဒုးတသ့ၣ်ညါဘၣ် ဖိၣ်ဃဲန့ၣ်မၢလီၤဝဲ, ပှၤကဲလီၤဖိၣ်ဃဲလံဘျီညါန့ၣ် လၢဃးပိၢ်လိၣ်တဖျၢၣ်ပူၤန့ၣ် ဒီးပျံၤန့ၣ်လီၤ, လီၤလီၤန့ၣ်န့ၣ် ပှၤ သၢသီကျဲယဲနၤ တဲဝဲဒၣ်တုၤလၢလီၤတုၤလီၤန့ၣ် ပှၤတဘူးယဲဘၣ်နၤဘၣ်ဒီးတဲဝဲ, လဲၤတုၤန့ၣ်နၤ လဲၤလီၤတုၤန့ၣ် ထံၣ်ဝဲဒၣ်လၢနတဲ ပယိၤထံလၤအဖိမုၣ်န့ၣ်, ဘျီညါန့ၣ် ထံၣ်ဝဲဒၣ်တဘျီန့ၣ် တဲဝဲဒၣ် နၤအံၤမတၤမ့ၢ်လဲၣ်နၤ နဟဲလီၤလံန့ၣ်, ပှၤ တဲဝဲယၤအံၤမတၤမ့ၢ်မတၤမ့ၢ်အသ့ၣ်ညါလၢၤဘၣ် တဲဝဲဒၣ်, ဒီး ဝံသးစူၤနၤ မၤယၤနီတမံၤတဂ့ၤ တဲဝဲဒၣ်, အခီပညီန့ၣ် အကဲလၢပယိၤဒံးခါဒုး ဖဲန့ၣ်ခါဒုး, တဲဝဲဒၣ်ယဲဒၣ်ယဘၣ်ဖှီၣ်ဘၣ်နးလီၤ နၤဖိၣ်ဃဲတဲအီၤ ယမ့ၢ်တဘၣ်ဖှီၣ်ဘၣ်နးဘၣ်ဒုး ဘၣ်ဒီးအခီပညီ ယတဘၣ်ဟဲဘၣ်တၢ်ကအံၤန့ၣ် ပှၤလၢပှၤဟဲတဘူၣ်ဘၣ်န့ၣ် ယဘၣ်ဟဲ, တဲဝဲဒၣ်နဟဲန့ၣ် နဟဲ နဘၣ်ဟဲခီဖျိမတၤလဲၣ် အခီၣ်ထံးအခီၣ်လိၤ အကဲထီၣ်သးကါလီၤ နဘၣ်ဟဲန့ၣ်, အဝဲတဲဝဲအဂ့ၢ်အကျိၤ ကဲထီၣ်သးခီၣ်ထံးန့ၣ် လၢလဲၤဒိးဆီန့ၣ်မး, ဒီးတၢ်လဲၤဒိးဆီန့ၣ်ဒီး န့ၢ်ဘၣ်ဝဲဆီဆူၣ်တဘ့ၣ်န့ၣ်ဒီး နမူခံခူၣ်ဒီးတုၤလၢပှၤစီၤပၤန့ၣ်ဒီး ကဲထီၣ်ဝဲဒၣ် အတၢ်ကမဲာ်ဆဲးကဲးဒီး ကဲထီၣ်ဝဲအပူၤအကျဲ အဝဲကဘၣ်ဟဲဝဲန့ၣ် အဂ့ၢ်အကျိၤလဲၤသးကါန့ၣ်, အဝဲတဲဘၣ်ဝဲ ပယိၤစီၤပၤအဖိမုၣ်န့ၣ်, ပယိၤစီၤပၤအဖိမုၣ်ဃီန့ၣ် တဲဝဲဒၣ် သ့ၣ်ညါဝဲလံနီၤ ဖိၣ်ဃဲတဂၤအံၤ တဂၤဃီလၢ ကလဲၤထံၣ်အီၤန့ၣ်ဒီး ကလဲၤလိၣ်သးလၢဆီကအဲၣ်န့ၣ်, အီ တဘျီညါန့ၣ် အဝဲသ့ၣ်ညါဝဲလံနၤဘျီညါန့ၣ်, အဝဲတဲဒၣ်တမ့ၢ်ဘၣ်ခွါ တဲဝဲဒၣ်, အဝဲလိၣ်ထီၣ်က့ၤဒိးအသးလၢပှၤမုၣ်ကနီၤလၢအဒိၣ်တၢ်ဂ့ၤန့ၣ်နီၤ, ဘျီညါန့ၣ်နၤ ဒ်သိးလၢ အလဲၤလိၣ်ထီၣ်သးလၢဆီကအဲၣ်ဒၣ်ပူၤကွံာ်ဒီး ကွၢ်ဖိၣ်ဃဲဂ့ၤလံမး, ဟဲထံၣ်လီၤဒိးဝဲအသးခါနံၣ်ဒီး သ့ၣ်ညါက့ၤဝဲအဂ့ၢ်အကျိၤန့ၣ်, တဂၤလီၢ်လီၢ်လၢအကွၢ်ဝဲအဂ့ၢ်န့ၣ် ဒီးကမ့ၢ်လၢအမံၤအကၠီလီၤ တဟဲတုၤလံတဘျီညါအံၤ, အဝဲက့ၤဃ့ဝဲတၢ်ခွဲးတၢ်ယာ်နီၤလၢအပၢ်န့ၣ် တဲဝဲဒၣ် က့ၤဃ့ဝဲတၢ်ခွဲးတၢ်ယာ်လၢပယိၤစီၤပၤန့ၣ် ပယိၤစီၤပၤခီန့ၣ်ဒီး တမၤတံာ်တာ်အီၤက့ၢ်ဘၣ်နီၤ, ဖိလံၤမ့ၢ်လၢအတၢ်ဝံတၢ်ကၠီအမံၤအကၠီဟဲတုၤအဃိဒီး ကမ့ၢ်လီၤတၢ်အံၤ လၢမုၢ်ယံာ်မုၢ်နီၢ်ပှၤသူခိၣ်ဖိဟဲတတုၤနီတဂၤဒီးတၢ်လီၢ်ဖဲအံၤန့ၣ်, ဝဲတ့ဃုာ်ဖျီဃုာ်အိၣ်ဃုာ်ဝဲကဲသိးဒီးပှၤဒီမိၢ်ဝၤလံတဘျီညါအံၤနီၤ, တဲဝဲဒၣ်အိၣ်ဃုာ်ဝဲတုၤလၢ အနံၤဘၣ်အသီဘၣ်လံန့ၣ်နၤ, အဝဲတဲဝဲဒၣ်အမါန့ၣ်နီၤ ကၠီဖိၣ်ဃဲန့ၣ် တဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ်, ယအိၣ်နာ်က့ဒီးနၤဖဲအံၤန့ၣ် အိၣ်လၢတၢ်သူၣ်မံသးမုာ်တၢ်သူၣ်မုာ်သးလၢလီၤ, ယသးဘျးဒုးအိၣ်တမံၤဒံး တဲဝဲတၢ်ယမိၢ်ဒီးအိၣ်မတၤဂၤ တဲဝဲဒၣ်, ပှၤတဲဝဲယဘၣ်သးက့ၤမ့ၢ်လၢ ယတဝီက့ၤထံၣ်မ့ၢ်ယမိၢ်က့ၤ, မၤအီၣ်နၤအီၣ်ဖှီၣ်အမးကမၤဂ့ၤအသးဒ်လဲၣ်နၤ အ့ ဒီးက့ၤသု တဲဝဲဒၣ်, ဘျီညါန့ၣ်ဒီး အဝဲက့ၤဃ့ဝဲဒၣ်တၢ်ခွဲးတၢ်ယာ်နီၤ, လၢအပၢ်ပယိၤစီၤပၤန့ၣ်, အမံၤပှၢ်န့ၣ်, အမံၤပှၢ်တဲအီၤဧၢ သုတအိၣ်ဘၣ်တဲဝဲ, သုမ့ၢ်ဘၣ်သးက့ၤဒီးက့ၤသု တဲဝဲဒၣ်, ဒီးကဘၣ်သးထံၣ်ဝဲနၤက့ၤ, ဒီး က့ၤတခီ တဲဝဲ နမ့ၢ်လီၤဘၣ်တၢ်ကီတၢ်ခဲန့ၣ် တဲဝဲ ဟဲက့ၤလူၤယၤ တဲဝဲဒၣ်န့ၣ်, ဒ်လဲၣ်ဒ်လဲၣ်န့ၣ် တဲဝဲဒၣ်, ဆှၢတၢ်ကစီၣ်မး မ့မ့ၢ်တၢ်အံၤမၤသ့ၣ်ညါနီၤ ဘိးဘၣ်သ့ၣ်ညါ လၢကလံၤကျါကလီကျါနီၤ လၢကလံၤသီၣ်ဂီၤကျါတမံၤမံၤ, ဒီးတၢ်ပယိၤထံလာ်ဟီန့ၣ် မ့ၢ်လၢပှၤသူပှၤဖိယလီၤ, မၤလိာ်ဝဲကန့ၣ်ဝံၤဒီး အဝဲဟူးထီၣ်ဒီးဟဲက့ၤဝဲဒၣ်လၢတၢ်ပူၤခိၣ်ထီးလၢအဟဲလီၤတိခိၣ်န့ၣ်မး, တဘျီညါန့ၣ် တဲဝဲဒၣ် ဟဲတုၤဖဲတၢ်ပူၤခိၣ်ထီးန့ၣ်ဒီး ဖဲဃာ်တဖျၢၣ်ခီၣ်ထံးန့ၣ်နၤ, ဝံၤဘျီညါန့ၣ် က့ၤထီၣ်လၢဃာ်ပူၤလံနၤ တထုးဟူးဒံးပျံၤဘၣ် တဲဝဲဒၣ်, သနာ်က့ဒုးဒီး ဒ်သိးလၢပယိၤစီၤပၤအဖိမုၣ်န့ၣ်နၤ, သးပ့ၤနီၣ်ဒီးစုမုၢ်သံးတဘိ တဲဝဲဒၣ်, တဲဝဲအဝၤန့ၣ် ပၢပှၤဖုပှၢ်တဲဝဲ ကဟံးန့ၢ်ကယၤမုၢ်သံးတဘိန့ၣ် တၢ် ပမ့ၢ်လဲၤလၢန့ၣ်န့ၣ် ပယိၤအီၤ မဒုးယိၤမတၤသ့ဒီး ကဲ နီၣ်ယိၤထူနီၣ်ယိၤစ့နီၣ်ယိၤစ့နီၣ်ယိၤပှၤမး တၢ်လၢမုၢ်သံးတဘိန့ၣ် နယိၤတၢ်န့ၣ်ကိးမံၤလီၤ. အပၢ်ဟ့ၣ်ယိၤဟ့ၣ်သါအီၤတဲဝဲဒၣ်, ဘျီညါန့ၣ်ဒီး အဝၤတဲအီၤ ကဟံးနၤဒၣ်ဝဲ သနာ်က့ဒုးအယံၤဂ့ၤမီၢ်ဂ့ၤ နဘၣ်အိၣ်ခိးယၤ တဲဝဲဒၣ်, အံၤန့ၣ် အရ့ဒိၣ်ကတၢၢ်န့ၣ် တဲဝဲဒၣ် ပျံၤတဘိအံၤ တဲဝဲထုးဟူးတဂ့ၤအီၤ, ဒီးအဝၤန့ၣ်က့ၤ နၤဖိၣ်ဃဲန့ၣ် က့ၤဝဲလၢအမံၤပှၢ်အိၣ်န့ၣ် က့ၤတဘျီညါန့ၣ် နၤတဲဝဲဒၣ်ပှၤဒ်သိးလၢက့ၤဒၣ်န့ၣ် ယံာ်က့ၤဘၣ်ဒီး တဲဝဲဘၣ်စၢၤဒီးဖးယံာ်က့ၤ အမါအိၣ်ခိးတကဲ, အမါန့ၣ် သးပ့ၤနီၣ်လၢအဝၤတၢ်မၢလီၤလဲၤထုးဟူးလၢပျံၤ, ဒီးလၢဒူလၢၢ်ခိၣ်ဃီဒီးပှၤထုးထီၣ်ဝဲအီၤန့ၣ် ထီၣ်ဝဲန့ၣ် အမါတဂၤန့ၣ်နၤ ဖိၣ်ဃဲဘျီညါန့ၣ် လဲၤဟံးန့ၢ်မုၢ်သံးဟဲက့ၤဝံၤန့ၣ် ထံၣ်အမါလၢ ဘျီညါန့ၣ် တယာ်တၢ်တဘၣ်လၢ အိၣ်တီၢ်ဝဲလၢ အမါကီၢ်န့ၣ်, ဝံၤတဘျီညါန့ၣ်ဒီး ပှၤထုးထီၣ်ထီၣ်ဘးန့ၣ်နၤ, ပှၤထံၣ်ထီၣ်ထံၣ်ဃီန့ၣ် တၢ်နၢမူခံဃူဂ့ၤဝဲသ့ၣ်ထံၣ်ဃီဒီး ကစီၤပၤန့ၣ်ကွၢ်ဝဲအဂ့ၤနၤ, အဝဲစးဝဲဒၣ်အဂ့ၢ်ကျိၤတဲဝဲဒၣ် အဝဲတဲလီၤဝဲဒၣ်န့ၣ်နီၤ, သးလၢညါခါန့ၣ် သးဟဲကန့ၣ်ကန့ၣ်မး, တဲဝဲဒၣ်စးထီၣ်လၢဖိၣ်ဃဲလဲၤဒိးဆီန့ၣ်, ယခါကနံၣ် တဲဝဲကဲဖိၣ်ဃဲအမါလံ တဲဝဲဒၣ်, ကစီၤပၤန့ၣ်, တဲအီၤနကဲဖိၣ်ဃဲမါဂ့ၤဂ့ၤလိၣ်ဝဲလဲၣ် တဲဒၣ်, တကြၢးဒီးဖိၣ်ဃဲတဲဒၣ် ကြၢးဒီးပှၤဒီး ဝဲဒၣ်ပကဲကစီၤပၤ နာ်က့ဒုးတလိၣ်ဘၣ်တဲဝဲဒၣ်, နအဲၣ်က့ၤဒီးပှၤအံၤသ့လီၤ နအဲၣ်က့ၤဒီးယၤအံၤသ့လီၤ ကစီၤပၤတဲအီၤ, ဖိၣ်ဃဲန့ၣ် တမ့ၢ်လၢဟဲက့ၤထီၣ်သ့လၢၤဘၣ်မး တဲဝဲဒၣ်, ပှၤဒ်သိးလၢနတဲပယိၤဖိမုၣ်န့ၣ် တဲအီၤပှၤ, ပှၤတဂၤဒီး ပကအဲၣ်ဝဲပှၤတဂၤဒီး ကစီၤပၤဧၢ နတဲဒၣ်န့ၣ် နတပံတစၢဝဲဘၣ်ခီဧါ, ဂ့ၤဂ့ၤတဲဝဲဒၣ်, တၢ်လၢကစီၤပၤန့ၣ် အဲၣ်မါန့ၢ်ဘျုးဂၤတဲဝဲဒၣ်, အတဘျုးဂၤဂ့ၤဂ့ၤတဲဝဲဒၣ် ဒ်သိးလၢဝဲပိာ်မုၣ်ဃီန့ၣ် ပဝၤတဂၤပကအဲၣ်တဂၤလီၤ, သ့ဘၣ်တဲ နဘၣ်က့ၤအိၣ်ဒီးယၤတဲ ဝံၤဘျီညါန့ၣ်ဒီး ဃ့အဲၣ်ဝဲတန့ၢ်ဘၣ်နာ်က့ဒီး မၢဝဲပျဲက့ၤကၠီၤနီၤ နာ်က့ဒုး, က့ၤကၠီၤဝဲဒၣ်န့ၣ် တုၤဖဲန့ၣ်န့ၣ် တဲဝဲဒၣ်န့ၣ် ကစီၤပၤန့ၣ် တကွၢ်ဆွဲဝဲဒၣ် ဖိၣ်ဃဲအမိၢ်လၢၤက့ၤဘၣ်နၤ, တၢ်အီၣ်တၢ်အီတဟ့ၣ်အီၣ်လၢၤဘၣ်, အမိၢ်န့ၣ်ကဘၣ်ဟးဒိးအီၣ်က့ၤမ့ၤ, ဒိးအီၣ်က့ၤထံလၢဃ့အီၣ်က့ၤပှၤမ့ၤပှၤထံက့လီၤနီၤ, အဝဲကွၢ်ဆွဲဒၣ်ဖဲအမၢလီၤဝဲ အဖိခါန့ၣ်လီၤ တုၤလၢန့ၢ်ဝဲ ပယိၤဖိမုၣ်လံဘျီန့ၣ် တဲဝဲဒၣ် အဝဲန့ၣ်တကွၢ်ဆွဲဝဲလၢၤဘၣ်နီၤ, အဝဲက့ၤဒီးလၢအသဝီန့ၣ်နၤ တဲဝဲဒၣ်န့ၣ် ဒ်သိးလၢကပၤကဲဝဲလၢနီၢ်ပၤမုၣ်လၢကမံဃုာ်ဝဲဒၣ်န့ၣ် ပှၤ မံဃုာ်ဝဲတၢ်သ့က့ၤဘၣ်နၤ ဒီပုၢ်ဝဲၢ်တဲဝဲတၢ်ကိးညီနွံပျၢ်က့ၤနၤ, တၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီးက့ၤနၤ တဲဝဲဒၣ် တၢ်သူတၢ်ပှဲၤနီၤတၢ် ဝံၤတဘျီညါန့ၣ်နၤ တဲဝဲဒၣ် ဒ်သိးလၢကၠီဖိၣ်ဃဲဃီန့ၣ် ကးတၢ်တဘၣ်လၢၤဘၣ် က့ၤလၢမံၤပှၢ်အိၣ်နၤ, ပှၤအမံၤပှၢ်တဲအီၤ နတဘၣ်ကိၢ်တဂ့ၤ တဲဝဲဒၣ်, တၢ်ဆၢကတီၢ်အိၣ်ဒံးလၢနဂီၢ်န့ၣ် ဖံးဘီၣ်ညါဘီၣ်ခါကနံၣ် ယကမၤလိနၤ, တၢ်ကူၣ်ဘၣ်ကူၣ်သ့န့ၣ် အမံၤပှၢ်မၤလိဝဲအီၤလၢတၢ်ကူၣ်ဘၣ်ကူၣ်သ့ဘၣ်ဃးလၢ နီၢ်ယိၤနီၢ်ဆီၣ်နီၤ နီၢ်ယိၤသံနီၢ်ယိၤမူသ့ၣ်ညါလၢၤဘၣ် တၢ်ဒုးတၢ်ယၤဆူၣ်နာ်က့ဖဲလဲၣ်ဆူၣ်ဒုး ကျီဆၢဝဲကန့ၢ်အဂီၢ်န့ၣ်နီၤ ဒ်သိးလၢကကၠိၣ်က့ၤအမါအဂီၢ်န့ၣ် အမံၤပှၢ်န့ၣ်ဟ့ၣ်လီၤဝဲဒၣ်ယ့ၣ်နၤ ဘျီညါန့ၣ် တုၤလၢဖျိထီၣ်လံ ဘျီညါန့ၣ် ပှၤတဲဝဲဒၣ်တဘျီညါန့ၣ် အမံၤပှၢ်န့ၣ် ကၢထီၣ်ကပ့ၤဖးဒိၣ်တလိၣ် ဒီပုၢ်ဝဲၢ်တဲဝဲဒၣ် ကၢထီၣ်ကပ့ၤဖးဒိၣ်တလိၣ်န့ၣ်အီၤ တဲဝဲဒၣ် တ့ထီၣ်ဝဲဒၣ်ကဲသိးထိးမိၢ်ယူၤတဒု ဟ့ၣ်လီၤဝဲဒၣ်အမါန့ၣ် အမါန့ၣ် တခွ့ထီၣ်ထိးမိၢ်ယူၤခိၣ်န့ၣ် သွါတထံဃီန့ၣ်လၢ တၢ်ပူၤခိၣ်ထိးန့ၣ်နၤ, တုၤလီၤတၢ်ပူၤခိၣ်ထိးန့ၣ် ဒီပုၢ်ဝဲၢ်တဲဝဲဒၣ် ထိးမိၢ်ယူၤဒုန့ၣ် ကဲထီၣ်ကိၣ်လၢာ်လဲၣ်, ကဲထီၣ်ခိၣ်ကပ့ၤလၢာ်ဖဲန့ၣ်လီၤ. ဟဲထီၣ်ဆှၢဖိၣ်ဃဲတုၤဖဲန့ၣ်လီၤ. ဖိၣ်ဃဲန့ၣ်ဘျီညါန့ၣ် ဟဲက့ၤလံနၤ, ဟဲက့ၤကွၢ်ဝဲလၢအဒၢးန့ၣ် အမိၢ်တဂၤန့ၣ် ဟးကဲတနၢ်ပၢ် ဟဲက့ၤကၠီမ့ၢ်ကိၣ်လိၣ်ဒီး ဆံးဘူးဆံးဘီနီၤ, တဘျီညါန့ၣ် နဖိၣ်ဃဲန့ၣ်သးဒိၣ်ထီၣ်ထုးထုးလီၤနၤ, ကစီၤပၤအံၤတမၤလၢပှဲၤတၢ်အၢၣ်လီၤနီတစဲးဘၣ် နဘျီညါန့ၣ်, အဝဲသးပှံၢ်ထီၣ်တဘျီညါန့ၣ်နၤ, ထုးထီၣ်တၢ်ကူၣ်ဘၣ်ကူၣ်သ့န့ၣ် လဲၤကၠိက့ၤအမါလီၤ ဘျီညါန့ၣ်, တုၤလၢအဝဲသ့ၣ်ညါလီၤအသးလၢကအံၤဘျီဒုး ကစီၤပၤတပာ်ကဲတၢ်တဲကတိၤလၢၤဘၣ်နီၤ. အဝဲဘျီညါန့ၣ် ကအမိၢ်န့ၣ် အမိၢ်တဲအီၤဒုး ကစီၤပၤကၠီလံ နမါန့ၣ်, ဘျီညါန့ၣ်တဲဝဲ, တကလဲၤလီၤမိၢ်. အဝဲဘျီညါန့ၣ် လဲၤနၤ လဲၤဃ့က့ၤဝဲလၢအမုၢ်ကဆူလီၤ တဲဝဲဒၣ်. ဖါတံၢ်စီၤပၤဧၢ တဲဝဲဒၣ် နကဘၣ်ဟ့ၣ်က့ၤယမါ တၢ်, တအီၣ်သံအီၣ်မံတဲဝဲ, တကံၢ်စုတၢၤခီၣ်တ့သးဖျီသးဝံၤလံ ခါကနံၣ်ဒုး, နမ့ၢ်တဟ့ၣ်က့ၤယၤဘၣ်ဒုး, ခါအံၤယကဘှီနၤလၢအပှၤလီၤ. အ့ဟ့ၣ်နၤ ဖိဒိၣ်ဖိၣ်ဃဲတဲဝဲ ဘၣ်သးဘှီဘှီသုနၤ တဲဝဲဒၣ်. မ့ၢ်တၢ်ကူၣ်ဘၣ်ကူၣ်သ့အိၣ်ထံးလဲၣ် တဲဝဲဒၣ် လၢခံလၢပျၢၤ နဒိၣ်ထီၣ်တၢ်ဖဲပကရၢၢ်ပူၤဖံးအံၤဒီးနၤ, နမိၢ်ဒုးအါ ပသ့ၣ်ညါလၢပနီၢ်ဆံးခါလံဧါ. နမိၢ်ကမၤလိနၤ တၢ်ကူၣ်ဘၣ်ကူၣ်သ့ နမိၢ်နပၢ်ကမၤလိနၤဒ်လဲၣ်, နတချုးန့ၢ်နပၢ်တလိၤဘၣ်န့ၣ်, နဘှီတထံၣ်ခါန့ၣ်ဒုးတဟ့ၣ်က့ၤနၤဘၣ်, ကဘၣ်အဲၣ်ဒီးယၤနမါအံၤဒီး, ပျဲက့ၤယၤတဘျီဝံၤလီၤ အါတပျဲဘၣ်. ဘျီညါန့ၣ် ဖိၣ်ဃဲတဲအီၤဧၢ, မ့ၢ်ကန့ၣ်န့ၣ် ကတီၤဖး, နခ့နပှၤနီၤ, ယဲဒၣ်ဒုးယဟဲဃ့နၤလၢအမုာ်လီၤ, ယမ့ၢ်ဟဲဒိးတဘျီဒီး ယဟဲဒီးကလံၤသီၣ်ဂီၤ, ဟဲတခီကွၢ်လၢနဟဲသ့န့ၣ်, ဒီးဟဲသ့ တဲဝဲဒၣ်, ဟဲ, နကဟဲဒ်လဲၣ် နဟဲသ့မ့ၢ်န့ၣ်, တလိၣ်ကးဘၣ် ယဲဒၣ်အံၤ, ယဟဲလၢမူခိၣ်အသ့ ယဟဲလၢဟီၣ်ခိၣ်အသ့, ယဟဲလၢတၢ်ဖးဖီအသ့, နဝဲတဲဝဲဒ်န့ၣ်, ကစီၤပၤဒုးတနာ်အီၤဝဲဘၣ် တၢ်တထံၣ်ဘၣ်ဝဲဒီးနီၤ, ထံၣ်ဘၣ်ဝဲတခီလၢနီၢ်ဆံးခါဒီး အဝဲကစီၤပၤတနာ်ဘၣ်နၤ, ထၢၣ်လီၤဂီၤလီၤအသးမူနီၤ, တဘျီညါန့ၣ်ဒုး, ဖိၣ်ဃဲန့ၣ်က့ၤဘျီညါန့ၣ်, သၢသီပှဲၤထီၣ်လံနၤဘျီညါန့ၣ်, ကစီၤပၤတဟဲဆှၢအမါဘၣ်, တဟဲဆှၢဘၣ်ဒုးဖိၣ်ဃဲဒုး, တဲပာ်လံဒီး ယကခိးနၤသၢသီလီၤ တဲဝဲဒၣ်, ယမ့ၢ်ဟဲဒိးတဘျီဒုး ယကဟဲလၢကလံၤသီၣ်ဂီၤလီၤ. တဘျီညါန့ၣ် တဲဝဲဒၣ်ဖိၣ်ဃဲဟဲဒ်ကီးတသ့ၣ်ညါဘၣ်, တၢ်အၢၣ်ထီၣ်ခံလီၤပှၤကစီၤပၤဆီလီၤမျိာ်သ့ၣ်တဖၣ်ဒီးခ့ဒီးပှၤနီၤ, ဒီးပှၤခးဒီးမျိာ်နာ်က့ ပှၤတုၢ်ပီၣ်လဲၣ်ပီၣ်လိကလံၤမုၢ်တန့ၢ်ဘၣ်နီၤ, မ့ၣ်အူဖးဆါလီၤပ့ၤလၢပျီ ကျိချံမျိာ်သၣ်သီၣ်နၢ်ဟူနီတပူၤလၢၤဘၣ်, သီၣ်ညီလၢကလံၤသီၣ်ဂီၤလၢလီၤပှီၢ်လီၤသဲ တဘျီညါန့ၣ် တဲဝဲဒၣ်နကွၢ်ကွၢ်လၢဟီၣ်ခိၣ်ဒီးတခီန့ၣ်, ကစီၤပၤပျဲၢ်န့ၣ် နသွံၣ်န့ၣ်လီၤယွၤယဲသိးထံဒိၣ်လီၤန့ၣ် တဲဝဲဒၣ်, တုၤလၢဘျီညါန့ၣ်ဒုး ကစီၤပၤန့ၣ် ကနၣ်ဝဲတလိၤညါလၢၤဘၣ် အပျဲၢ်န့ၣ်အိၣ်က့ၤလၢအစှၤ, ကစီၤပၤန့ၣ် ကစၢ်ဟူးထီၣ်ထံဃီန့ၣ် လၢဟူးထီၣ်န့ၣ် တၢ်ဒီးကွဲးဝဲကမၣ် ဝဲတထံဃီဒီးဖိၣ်ဃဲဒီၣ်ဝဲအကိာ်န့ၣ်တဲဝဲခံကုာ်န့ၣ် တဲဝဲဒၣ်, တုၤလၢကစီၤပၤကိးလီၤဘျးဘျီန့ၣ် တဲဝဲဒၣ်အခ့အပှၤနီၤ, ထံၣ်ဝဲဒၣ်လၢကစီၤပၤဒုး တၢ်မၤဝံၤလံဘျီညါန့ၣ်ဒီး တၢၢ်လီၤက့ၤဝဲအစုကဝဲၤခီၣ်ကဝဲၤဒီး ချံးလီၤဝဲအစုအခီၣ်ဒီး ဃ့ကညးဝဲဖိၣ်ဃဲန့ၣ် တဘျီညါအံၤ ပခိၣ်ပနၢ်ဒုးသံလံနၤ, ဖိၣ်ဃဲဃီန့ၣ် တုၤလၢကစီၤပၤသံန့ၣ်ဒုး တမၤတလၢစုတလၢခီၣ်လၢၤက့ဘၣ်နီၤ, အိၣ်တီၢ်က့ၤဝဲလၢအစှၤတကျါန့ၣ် နၤဘျီညါန့ၣ် ဖိၣ်ဃဲန့ၣ် လဲၤဟံးန့ၢ်က့ၤအမါလီၤ. လဲၤဟံးန့ၢ်က့ၤအမါန့ၣ် တဲဝဲဒၣ်ဃၣ်သးဟဲက့ၤန့ၣ်, အဃၣ်သးဟဲက့ၤန့ၣ် ဒ်သိးလၢပှၤတဝီဖိနီၤ ကစီၤပၤပျဲၢ်လၢအအိၣ်တီၢ်တဖၣ်ညါန့ၣ် တဲဝဲဒၣ်, ကၠီဖိၣ်ဃဲဧၢ, နကလဲၤဖဲလဲၣ် တဲဝဲဒၣ် နမၤသံပခိၣ်ပနၢ်လၢာ်ဒီးခဲအံၤ ဒီးနကဘၣ်ပၢက့ၤခူပၢက့ၤဝ့ၢ်ဖဲအံၤ တဲဝဲဒၣ် နမ့ၢ်တပၢခူပၢဝ့ၢ်ဖဲအံၤဒၣ် ပအိၣ်တသ့ဘၣ် ပခိၣ်ပနၢ်တအိၣ်လၢၤဘၣ်ခါကနံၣ်န့ၣ်, ဟ့ၣ် နၤတဘျီညါန့ၣ် ဒ်သိးလၢ ပယီၤစီၤပၤဖိမုၣ်ခီန့ၣ် တဲဝဲဒၣ်ဒီး ပှၤဖုပှၢ်ဧၢ တဲဝဲဒၣ်, ပှၤတဝီဖိဒုး တၢ်လိၣ်တၢ်ထးဒီးနၤအိၣ်ဒီး အကြၢးမး တဲဝဲဒၣ် တနာ်က့ၤကစၢ်တဲဝဲ ခိၣ်တအိၣ်နၢ်တအိၣ်လၢၤဘၣ် ဂ့ၤလၢနဘၣ်ထီခိၣ်ရိၣ်မဲ အါ ကဲသ့ဧါ ပှၤမုၣ်ပှၢ်, အါ ဒီးပှၤဖုပှၢ်ဧၢ နကဲပှၤစီၤပၤဒီး တမ့ၢ်နကဲကီး အိၣ်နဘၣ်ကွဲးလံဒီးနတဲတၢ်လဲၣ် အီၤမ့ၢ်အီၤ, အါ မ့မ့ၢ်တၢ်န့ၣ်ကဲလၢနၤ, ဘျီညါန့ၣ်နၤ အဝဲ ပှၤဘၣ်မူဘၣ်ဒါလၢအအိၣ်တီၢ်တကျါန့ၣ် ပာ်ထီၣ်ညီဖိၣ်ဃဲ ဆီကအဲၣ်လၢကစီၤပၤထံကီၢ်ထံၣ်ညါန့ၣ် ဝဲထီၣ်က့ၤဝဲကစီၤပၤ ပယီၤစီၤပၤဖိမုၣ်ဒီး ကဲဘၣ်ဝဲနီၢ်ပၤမုၣ်ဖဲန့ၣ်, ဝဲပၢက့ၤထံပၢက့ၤကီၢ်က့ၤကိးက့ၤဒၣ်အမိၢ်ဘျီညါန့ၣ်, တၢ်တဘၣ်ကိၢ်ဘၣ်ဂီၤလၢၤဘၣ် နတဲဖိၣ်ဃဲတဂၤအံၤနီၤ, မၤသ့အီၣ်အိၣ်ဝဲတဘျီညါန့ၣ် အပှၢ်ဒီးခ့ဒီးပှၤနီၤ ဒီးဒိၣ်လီၢ်ခံကဲဘၣ်လၢကစီၤပၤလံ, တဘျီညါန့ၣ်ဒုး အမိၢ်အအိၣ်ဘၣ်ဘီၣ်အိၣ်ဘၣ်ညီတဘၣ်ဖံးဘၣ်မၤလၢၤဘၣ်, ဒီးခ့ဒီးပှၤဒီးကျီၢ်ဒီးပနၢ် တထုးလဲၤရုနၤ ဒီပုၢ်ဝဲၢ်တဘျီညါန့ၣ်ဒုး ဖိၣ်ဃဲတဖျၢၣ်န့ၣ် ကတၢၢ်ဖဲအံၤလီၤ ဒီပုၢ်ဝဲၢ်နီၤ, ဒီးတဲတၢ်ဘၣ်ကမၣ်သ့ၣ်ညါဘၣ်နီၤ ဒီပုၢ်ဝဲၢ်နီၤ, မ့ၢ်ဘၣ်ဒီးမၤတဘၣ်ဘၣ်ဝံသးစူၤနီၤ, ကနၣ်မ့ၢ်မုာ်ဒီးဟ့ၣ်ဂံၢ်ဟ့ၣ်ဘါနီၤ, သးပ့ၤနီၣ်ကိး like ကိး share တဂ့ၤနီၤ, ကတၢၢ်လံ တၢ်ဒုးပျၢၤတဖျၢၣ်အံၤနီၤ, တၢ်ဘျုးလီၤ.